န့ၣ်လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တဂီၤညါအံၤ တနံၤညါအံၤ ယဟဲထံၣ်လိာ်သးဒီးပသုးခိၣ်ကၠီၤသဲၣ်တဘျီကဒီးလံ, အဝဲဒၣ်ဖဲအပူၤကွံာ်န့ၣ် ယဘၣ်သးထံၣ်အီၤတဘျုးသီညါလံ, ခီဖျိလၢအဝဲအိၣ်ဒီးတၢ်ဖံးတၢ်မၤ တချုးတဒါဘၣ် အဃိန့ၣ်ဒီး ယဘၣ်အိၣ်ခိးအိၣ်ခိး တနံၤညါအံၤဒီး ပထံၣ်လိာ်သးလံ, အဃိသတးဒီးန့ၣ် ယဟဲအိၣ်အီၤတနံၤညါန့ၣ်ဒီး ယဟဲကၠီၤပူၤစ့ၢ်ကီးဒီးလံာ်ဒၢခဲလၢာ်န့ၣ် ယဲၢ်ဖျၢၣ်, ယဲၢ်ဖျၢၣ်န့ၣ်ဒီး ယဆိကမိၣ်သးလၢပတတဲလၢထီလၢၤဘၣ် ယကဖးဖျါထီၣ်လီၤနီၤ. တိခိၣ်တဖျၢၣ်န့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်ထံခုၣ်ဆှံပၢ်ဒီးအသကိးသ့ၣ်တဖၣ်န့ၣ် ဃိးဂၤ အိၣ်ဝဲဒၣ်လၢ Dallas, Texas ကီၢ်အမဲရကၤ ကွဲးလီၤဝဲဒၣ်လၢမၤစၢၤသုးခိၣ်ကၠီၤသဲၣ်တၢ်ချံတၢ်သၣ်ပူၤအံၤ 145,000 ပီၢ် အိၣ်လၢလံာ်ဒၢတဖျၢၣ်ပူၤနီၤ. တိခိၣ်တဖျၢၣ် ဆူမဲာ်ညါတဖျၢၣ်ကဒီးန့ၣ် တၢ်တဖျၢၣ်အံၤန့ၣ် Albert Lea ကညီသးစၢ်ကီၢ်သူလ့ၤကရူၢ် အိၣ်ဝဲဒၣ်လၢ Albert Lea, Minnesota ကီၢ်အမဲရကၤ. တၢ်တခါအံၤန့ၣ်ဒီး ပှၤတီခိၣ်ရိၣ်မဲန့ၣ် ကိးအမံၤလၢဟဲမှံ မၤစၢၤဝဲဒၣ်သုးခိၣ်ကၠီၤသဲၣ်အသုးဖိသ့ၣ်တဖၣ်န့ၣ် အတၢ်လိၣ်တဲဝဲဒၣ် 150,000 အဝဲခံဖျၢၣ်တဖျၢၣ်, ဒီးသၢဖျၢၣ်တဖျၢၣ်န့ၣ် တၢ်တဖျၢၣ်အံၤန့ၣ် Utica သူၣ်ဘီၣ်သးစၢ် ပှၤမၤစၢၤတၢ်ကရူၢ် Utica, New York ကီၢ်အမဲရကၤ. တၢ်တခါအံၤန့ၣ် တကွဲးလီၤဝဲဒၣ်လၢအဂုၤအဂၤဘၣ်, ကွဲးလီၤဝဲဒၣ်လၢမၤစၢၤသုးခိၣ်ကၠီၤသဲၣ်တဲဝဲဒၣ် 550,000 အိၣ်ဝဲဒၣ်လၢလံာ်ဒၢတဖျၢၣ်အံၤအပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးန့ၣ် တၢ်တခါအံၤန့ၣ် ဖုမီၤဒူကရူၢ် ပှၤတီခိၣ်ရိၣ်မဲ ဒိၣ်ဖုသးမူ ဒီးကၠီဖိ အိၣ်ဝဲဒၣ်လၢ New Bern, North Carolina ကီၢ်အမဲရကၤ. တၢ်တခါအံၤကွဲးလီၤဝဲဒၣ်မၤစၢၤသုးခိၣ်ကၠီၤသဲၣ်တၢ်ချံတၢ်သၣ်ပှ့ၤ 340,000 ဝံၤဘျီအကတၢၢ်တဖျၢၣ်န့ၣ် တၢ်တခါအံၤန့ၣ် ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤသုးခိၣ်ကၠီၤသဲၣ် 100,000 အဃိသတးဒီးလံာ်ဒၢခဲလၢာ်န့ၣ် ယဲၢ်ဖျၢၣ်ဝံၤဘျီန့ၣ်ဒီး ပာ်ဖှိၣ်တနံၤညါအံၤန့ၣ် လံာ်ဒၢန့ၣ် ယဲၢ်ဖျၢၣ်န့ၣ် ကဲဝဲဒၣ်က့ 131,005 ပီၢ် အဃိသတးဒီးအဝဲန့ၣ်ဒီး ယဆိကမိၣ်သးလၢက့တခါအံၤ တမ့ၢ်ယတၢ်လၢၤဘၣ် ပှၤအးလီၤဝဲဒၣ်လၢယအိၣ်ဒီး ယဘၣ်ဟဲဟ့ၣ်ကဒါက့ၤ လၢပသုးခိၣ်ကၠီၤသဲၣ်အစုပူၤန့ၣ်လီၤ. အဝဲဒၣ် ပဟ့ၣ်လီၤလၢအကစၢ်စုပူၤန့ၣ် မၤသးဘၣ်ပှၤမုာ်ဂ့ၤတစဲးဖိ အဃိသတးဒီးအဝဲအံၤန့ၣ်လီၤ ကဲက့ၤဝဲဒၣ်တၢ်အုၣ်သးတခါ လၢပဒုးကွၢ်က့ၤ တမူတကိး ဒီပုၢ်ဒီဝဲၢ်ပှၤလၢအမၤစၢၤတၢ်သ့ၣ်တဖၣ် အနီၢ်ကစၢ်ထံၣ်ဘၣ်က့ၤဝဲဒၣ်န့ၣ်လီၤ. လၢက့လၢသုဆှၢဃီၤန့ၣ် တုၤလၢပသုးခိၣ်ကၠီၤသဲၣ်အစုပူၤဂ့ၤဂ့ၤဘၣ်ဘၣ်န့ၣ်လီၤ. ကဲသုးခိၣ် တၢ်ကမၤပသံးတဘျုးသီညါ အိၣ်ချ့ယၤနၤ အိၣ်တဆူၣ်ဘၣ်အဃိန့ၣ် အိၣ်တဆူၣ်ဘၣ်အဃိန့ၣ် တၢ်ကီတၢ်ခဲအိၣ်ယၤ မ့ၢ်ဝဲ တၢ် ကီတၢ်ခဲ ယမ့ၢ်ဟဲမ့ၢ်ဆူၣ်န့ၣ်ဘၣ်ဟဲနးတကျၢၤ မ့ၢ် ဘၣ်ဟဲဖိကူၣ်ဟဲဖိလံၤကွၢ်ဟးနး မ့ၢ်လၢတၢ်ဆူးတၢ်ဆါအဆၢကတီၢ်ခါက့ၤ တၢ်ဆူးတၢ်ဆါတမ့ၢ်လၢကၠီၤမုၢ်ဂၤဘၣ်လၢ COVID အတၢ်ဆူးတၢ်ဆါအိၣ်ဒီးထံကီၢ်သ့ၣ်တဖၣ်အတၢ်သိၣ်တၢ်သီ တၢ်တြီသ့ၣ်တဖၣ်ဝံၤဘျီဒီး ထံဒိၣ်ခိၣ်ယွၤပၠးဒီးတၢ်ဆၢကတီၢ်ခါအံၤ အဃိသတးန့ၣ်ဒီး ယဆိကမိၣ်သးလၢပက ပဘၣ်နၢ်ပၢၢ်လိာ်သးလီၤနီၤ ခံခီခံကပၤလၢလီၤ အဃိသတးန့ၣ်ဒီး ယဆိကမိၣ်သးနဘၣ်ကတိၤ စံးဘျုးစံးဖှိၣ်ကဒါနီတစဲးဖိနီၤ ပှၤလၢအမၤစၢၤနၤသ့ၣ်တဖၣ် မ့ၢ် ပှၤလၢအမၤစၢၤလၢပစံးဘျုးစံးဖှိၣ်ကိးဂၤဒဲး ပတခီဘျီန့ၣ်လီၤန့ၣ် ပတၢ်ဂီၤန့ၣ် တၢ်လဲၤတၢ်က့ၤအီၤတညီနုာ်လီၤ မ့ၢ်ဝဲ မ့ၢ်ဝဲ တၢ်တၢ်က့ၤအါယဲၢ် ခီလၢတနီၤပှၤမၤစၢၤတၢ်ဟီဒ် ထံၣ်လၢမၤစၢၤခဲထံၣ်ခါအံၤလီၤ နဂ့ၤဟီ တၢ်ပူၤအီၤတဒ်သိးလၢပှၤဃၣ်လီၤလဲၤတၢ်က့ၤတၢ်တညီလီၤ မ့ၢ် ပဝဲတၢ်ပဘၣ်နၢ်ပၢၢ်ထွဲကဒါပှၤ မ့ၢ်လၢပှၤမၤစၢၤပှၤဒိ ပပှၤသုးဖိအီၣ်အဂီၢ် ဒီးလၢ ပမ့ၢ်တဲတၢ်ချံတၢ်သၣ်အဂီၢ်ဒီး ပစံးဘျုးစံးဖှိၣ်ကဒိၣ်မး ဝဲဒၣ်ပကဲသုးကလိၣ်ဘၣ်လၢ တၢ်ချံတၢ်သၣ်ပှ့ၤလီၤ ပတဲလီၤကတၢၢ် မ့ၢ် တၢ်ချံတၢ်သၣ်ပှ့ၤမ့ၢ်အိၣ်ဒီး ပမၤသ့ပူၤလီၤ မ့ၢ် တၢ်ချံတၢ်သၣ်လီၤ တၢ်ချံတၢ်သၣ်မ့ၢ်အိၣ်ဒီး ပမၤသ့ဒီဒူၣ် မ့ၢ် ပဒိးပစံးဘျုးစံးဖှိၣ်ဘၣ်ခါဆူညါလၢ ပကမၤသကိးလၢအါဆူညါ မ့ၢ် ဒီးပကသူၣ်သးအါဆူညါလီၤ ယဆိကမိၣ်သးန့ၣ် ခါဆူညါန့ၣ်ဒ် တလိၣ်ဘၣ်လီၤ တၢ်ဂ့ၢ်တၢ်ကျိၤဝဲန့ၣ် တၢ်ဖံးတၢ်မၤဃီန့ၣ် ယဆိကမိၣ်လၢခါဆူညါ တၢ်ဖံးတၢ်မၤဒိအိၣ်ထီၣ်ကီးတသ့လီၤ မ့ၢ် အဃိသတး ပစံးဘျုးစံးဖှိၣ်ကိးဂၤဒဲး ပှၤလၢမၤစၢၤပှၤကိးဂၤဒဲး သုကထံၣ်ညါ သုကထံၣ်ဒီး ပသရၣ် ဒ်ညါန့ၣ် အကစၢ်န့ၣ် ဆဲးဖိကျၢ ယိၤတၢ်ဘၣ်လၢခိလဲၤဘၣ်တအိၣ်ဘၣ် ဆဲးဖိန့ၣ်မၤတဘၣ် မ့ၢ်ဝဲ အဃိဒီး ခါဆူညါတဘိကဲဆဲးလၢ အဂ့ၤကတၢၢ်ဝဲလီၤ မ့ၢ်ဝဲ တၢ်ဘျုးကိးဂၤဒဲးလီၤ မ့ၢ် အဝဲအံၤ ပသုးခိၣ်အတၢ်ကတိၤန့ၣ် ယဆိကမိၣ်သးလၢ တမူတကိးသ့ၣ်တဖၣ်သုအီၣ်ဘၣ်လီၤ ဘၣ်မနုၤအဃိသတးလဲၣ် အဝဲ ပတဲညီတၢ်ကတိၤလၢလၢန့ၣ် အခီပညီပလိၣ်ဘၣ်လၢတၢ်ချံတၢ်သၣ် တၢ်ချံတၢ်သၣ် အခီပညီန့ၣ်ဒီး တၢ်ဖံးတၢ်မၤဒီး ကအိၣ်ထီၣ်ဒၣ်ခီ အိၣ်လီၤတံၢ်လံ အခီပညီန့ၣ် အိၣ်ဘၣ်စၢၤဃဲးဃဲးလံက့ မ့ၢ်တဲလိၤလိၤ အဃိန့ၣ်ဒီး တၢ်တခါမ့ၢ်တအိၣ်ဘၣ်န့ၣ် ပမၤတၢ်တသ့ဘၣ်နီၤ. ပှၤလၢသးလၢ လၢတသ့ၣ်ကွၢ်ကျီဒုး တမ့ၢ်တၢ်ဂ့ၤဘၣ်, တမ့ၢ်အဆၢကတီၢ်လၢၤဘၣ်. အဃိသတးဒီးန့ၣ်ဒီး ပသုးခိၣ်ပာ်ဖျါဝဲဒၣ်က ယဆိကမိၣ်သးလၢဒီပုၢ်ဒီဝဲၢ်သ့ၣ်တဖၣ် သုတယာ်ဘၣ်လီၤ. အဃိသတးဒီး တနံၤညါန့ၣ်ဒီး ယဆိကမိၣ်သးလၢပတသံကွၢ်သံဒိးတၢ်ဂ့ၢ်တၢ်ကျိၤ နီတမံၤဘၣ်. ဘၣ်မတၤဒ်လဲၣ်န့ၣ်ဒီး ဘၣ်ဘျီဘျီတၢ်ဖံးတၢ်မၤလၢန့ၣ်တကပၤန့ၣ်ဒီး ကဲဝဲဒၣ်တၢ်လၢပပာ်ဖျါတသ့ဘၣ်. အဃိသတးဒီး ယဆိကမိၣ်သးလၢ အိၣ်ဒၣ်တၢ်လၢ ပဟဲဟ့ၣ်လီၤ ပသုးခိၣ်လၢကျိၣ်လၢစ့ ဒီးပဒုးကွၢ်က့ၤ ပှၤလၢအမၤစၢၤတၢ်သ့ၣ်တဖၣ် ကထံၣ်ကသ့ၣ်ညါဘၣ်က့ၤဝဲဒၣ်န့ၣ်လီၤ. တနံၤညါခီန့ၣ်ဒီး ပကမၤကတၢၢ်က့ၤတၢ်ဂီၤမူတကုာ်ညါအံၤထဲအံၤလီၤ. တၢ်ဘျုးလီၤ. လၢဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး အဝဲခဲခါအံၤ ယဟဲအိၣ်ဒီးပသုးခိၣ်နၢၤဒါ အခၢၣ်စးတဂၤ အကစၢ်ဒုးအိၣ်ဒၣ်တၢ်ဖံးတၢ်မၤ တချုးတဒါဘၣ်. အဃိသတးဒီးန့ၣ်ဒီး ယဟဲကၠီၤကဒီးလံာ်ဒီးလွံၢ်ဖျၢၣ် လၢပှၤလၢဟ့ၣ်လီၤမၤစၢၤဝဲဒၣ်ပသုးခိၣ်နၢၤဒါ လၢအတၢ်ဖံးတၢ်မၤအဂီၢ်သ့ၣ်တဖၣ်န့ၣ်လီၤ. လံာ်ဒၢတိခိၣ်တဖျၢၣ်န့ၣ် တၢ်တဖျၢၣ်အံၤန့ၣ် ကိးဝဲဒၣ်ပှၤမၤစၢၤတၢ်န့ၣ် North Carolina ဝ့ၢ် New Bern ဖိတဖၣ် ခီပညီပှၤလၢ အအိၣ်ဝဲဒၣ်လၢဝ့ၢ် New Bern လၢ North Carolina ကီၢ်အမဲရကၤသ့ၣ်တဖၣ် မၤစၢၤဝဲဒၣ်သုးခိၣ်နၢၤဒါအသုးဖိတဖၣ်အဂီၢ် အဝဲဒၣ်ဝံသးစူၤတၢ်အီၣ်တၢ်အီ လၢကသူဝဲဒၣ်ကပှ့ၤအီၣ်ဝဲဒၣ်ဖဲ မၤထူရၤမုၢ်နံၤအဂီၢ်န့ၣ် တကလး ဟ့ၣ်လီၤဝဲဒၣ်ဖဲအံၤ ဆူမဲာ်ညါတဖျၢၣ်န့ၣ် တၢ်တဖျၢၣ်အံၤန့ၣ် North Carolina ဝ့ၢ် New Bern ဖိတဖၣ် ကီၢ်အမဲရကၤ တၢ်တခါအံၤမၤစၢၤဝဲဒၣ်သုးခိၣ်နၢၤဒါအနီၢ်ကစၢ်လိၤလိၤလီၤ ဃုမၢ ဆူမဲာ်ညါတဖျၢၣ်ကဒီးန့ၣ် တၢ်တဖျၢၣ်အံၤန့ၣ် Albert Lea ကညီသးစၢ်ကီၢ်သူလ့ၤကရူၢ် အိၣ်ဝဲဒၣ်လၢ Albert Lea, Minnesota ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် ပကိးဝဲအမံၤလၢဟဲမှံ တၢ်တခါအံၤန့ၣ်ဒီး မၤစၢၤဝဲဒၣ်သုးခိၣ်နၢၤဒါ ပှၤသုးဖိသ့ၣ်တဖၣ်န့ၣ် အတၢ်လိၣ် 2 ကလး လံာ်ဒၢတဖျၢၣ်အပူၤအံၤ ဒီးအကတၢၢ်တဖျၢၣ်န့ၣ် တၢ်တဖျၢၣ်အံၤန့ၣ်နီၤ ကိးဝဲဒၣ်မံၤလၢထံခုၣ်ဆှံပၤ ဒီးအသကိးခဲလၢာ်န့ၣ် ဃိးဂၤ အိၣ်ဝဲဒၣ်လၢ Dallas, Texas ကီၢ်အမဲရကၤ မၤစၢၤဝဲဒၣ် KNDO အဝဲၤလီၢ်ကသံၣ် ဝဲၤလီၢ်ကသံၣ်ပှ့ၤတဲဝဲဒၣ်ဒ်န့ၣ် အဃိသတးဒီး ဆိကမိၣ်လၢကလဲၤလၢတၢ်အိၣ်ဆူၣ်အိၣ်ချ့ လၢ KNDO အဂီၢ်တကပၤနီၤ အဝဲအံၤန့ၣ်မ့ၢ်ဝဲဒၣ်လံာ်ဒၢလွံၢ်ဖျၢၣ် လၢဒီပုၢ်ဒီဝဲၢ်သ့ၣ်တဖၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. အဃိသတးန့ၣ်ဒီး ခီဖျိလၢပသုးခိၣ်နၢၤဒါကစၢ်တအိၣ်ဘၣ်အဃိသတးဒီး ယကဟ့ၣ်လီၤက့ၤ အခၢၣ်စးတဂၤ ဒ်သိးဒီးအဝဲဒၣ်ကကွၢ်က့ၤဟ့ၣ်ဒံးဝဲဒၣ်ပသုးခိၣ်နၢၤဒါ ဆူမဲာ်ညါန့ၣ်လီၤ. တၢ်ဘျုးလီၤ. အဝဲအံၤန့ၣ်ဒီးပဒုးကွၢ်က့ၤ ပဒီပုၢ်ဒီဝဲၢ်ပှၤလၢအမၤစၢၤတၢ်သ့ၣ်တဖၣ် အဲၣ်ဒိးကတိၤတၢ်စဲးဖိယၤ ကတိၤတဘၣ်ဘၣ်နီၤ OK တဘၣ်နီတမံၤဘၣ်. အဝဲအံၤန့ၣ်ဒီး ကဲက့ၤဝဲဒၣ်တၢ်အုၣ်သးတခါ ပစံးဘျုးဘၣ်သုဒိၣ်မးလီၤ လၢသုအဲၣ်ဘၣ်သုးမုၢ်သံၣ်ဘိ သုအဲၣ်ဘၣ်ခိၣ်နၢ်သ့ၣ်တဖၣ်ဒီးသုဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဂီၤမူတကုာ်ညါမၤကတၢၢ်ပာ်စၢၤထဲထဲအံၤလီၤ. တၢ်ဘျုးလီၤ. တမူတကိးသ့ၣ်တဖၣ်ကိးဒံကိးဂၤနီၤ တနံၤညါခီန့ၣ်ဒီး အဝဲယဟဲထံၣ်လိာ်သးဒီးပသုးခိၣ်ဘးဝါအခၢၣ်စးတဂၤ အကစၢ်အီၤတဒိၣ်ဘၣ် အိၣ်ဒီးတၢ်ဖံးတၢ်မၤ အဃိသတးဒီးန့ၣ် တနံၤညါန့ၣ် ယဟဲကၠီၤဒီးလံာ်ဒၢသၢဖျၢၣ် ပှၤလၢအမၤစၢၤတၢ်တိခိၣ်တဖျၢၣ်န့ၣ် ကိးဝဲဒၣ် North Carolina ဝ့ၢ် New Bern ဖိတဖၣ် အိၣ်ဝဲဒၣ်လၢကီၢ်အမဲရကၤနီၤ မၤစၢၤဝဲဒၣ် သုးခိၣ်ဘးဝါအသုးဖိတဖၣ်ကသူပှ့ၤ တဲဝဲဒၣ်မၢကပှ့ၤအီၣ်ဝဲဒၣ်ဖဲ မၤထူရၤမုၢ်နံၤအဆၢကတီၢ်ခါ တကလးအိၣ်လၢလံာ်ဒၢတဖျၢၣ်ပူၤနီၤ ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ဖဲမုၢ်ကၢၢ်တဒူၣ်န့ၣ်လီၤ North Carolina ဝ့ၢ် New Bern ဖိတဖၣ် လၢကီၢ်အမဲရကၤ တၢ်တဖျၢၣ်လံာ်ဒၢတဖျၢၣ်န့ၣ် မၤစၢၤဝဲဒၣ်သုးခိၣ်ဘးဝါအနီၢ်ကစၢ်လိၤလိၤလီၤ ဃုမၢ ခံဖျၢၣ်တဖျၢၣ် ဒီးသၢဖျၢၣ်အကတၢၢ်တဖျၢၣ်န့ၣ် အဝဲဒၣ်ပှၤမၤစၢၤတၢ်န့ၣ် ပကိးဝဲဒၣ်လၢ Albert Lea ကညီသးစၢ် ကီၢ်သူလ့ၤကရူၢ် အိၣ်ဝဲဒၣ်လၢ Albert Lea အိၣ်ဝဲဒၣ်လၢ Albert Lea လၢ Minnesota ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် ပကိးဝဲဒၣ် ဟဲမှံ မၤစၢၤဝဲဒၣ် သုးခိၣ်ဘးဝါ အပှၤသုးဖိတၢ်လိၣ်သ့ၣ်တဖၣ်န့ၣ် 2 ကလး ခဲလၢာ်န့ၣ်ဒီး 3 ကလး 6 မၢ ခဲလၢာ်န့ၣ် 3 ကလး 6 မၢ အဃိသတးဒီးအဝဲအံၤန့ၣ် ပှၤလၢအမၤစၢၤတၢ်သ့ၣ်တဖၣ် တခါအံၤ လံာ်ဒၢသ့ၣ်တဖၣ် အဝဲစ့သ့ၣ်တဖၣ်န့ၣ် အိၣ်လၢလံာ်ဒၢပူၤလံ ယဟဲဟ့ၣ်လီၤန့ၢ်နၤ လၢအဝဲဒၣ်ပသုးခိၣ်ဘးဝါ အခၢၣ်စး အစုပူၤလံန့ၣ်လီၤ. စ့ခါအံၤဒီး ခဲကီးနက့ၤကွၢ်ဟ့ၣ်နၤက့ၤ ပဘၣ်သုးခိၣ်နီၤ အကစၢ်ဒ်ဆိကမိၣ်လၢအတၢ်မၤအါ အဝဲဒၣ်တချုးဘၣ်နီၤ အဝဲအံၤမ့ၢ်ဝဲဒၣ်တၢ်အုၣ်သးတခါ လၢပဒုးကွၢ်ကဒါက့ၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ဘၣ်တၢ်နီတမံၤဘၣ်, ကဲ အဝဲအံၤဒီးပစံးဘျုးဘၣ်သုကိးဒံကိးဂၤဒိၣ်မး, ပကမၤကတၢၢ်ဆိတၢ်ဂီၤမူတဖုညါခဲအံၤလီၤ, တၢ်ဘျုး.